ကဲကဲ အဝဲတံၤသကိးသ့ၣ်အနီၤ ဖဲမုၢ်ဂီၤယတဲပၠးဂ့ၤသုတၢ်ကစီၣ်န့ၣ် အဝဲဒၣ် ပရယူး ကၠၣ်အိၣ်ဆၣ်နီၤ ကီၢ်ခိၣ်ခဲခါအံၤတဂၤန့ၣ်ဒီး အဝဲတီၣ်ထီၣ်ဝဲဒၣ် ဘျီၣ်ပှၤပၢၤလီၢ်ဆ့ၣ်နီၤ နီၣ်ဂံၢ် 1 ဒီးသဃဲၤ 1 သဃဲၤ 2 ဆူစီၤပၤအအိၣ်လံ ဒီးဖဲန့ၣ်အခါန့ၣ်ဒီး ပရယူးတဲဝဲဒၣ်လၢအိၣ်ခိး နီၤ တၢ်ဆှၢထီၣ်ဝံၤလံ နီၤ အိၣ်ခိးဒံးတကၠိဖိ တဲဝဲဒၣ်ကကန့ၣ် နီၤ အဃိသတးဒီးန့ၣ်ဒီး တၢ်ကစီၣ်ဟဲဝဲနုာ်ဖဲမုၢ်ကၢလီၤ နီၤ လၢစီၤပၤန့ၣ် အဝဲဒၣ် ပာ်ဂၢၢ်ပာ်ကျၢၤ အဝဲဒၣ်တၢ်သၢဂၤန့ၣ် နီၤ ဘျီၣ်ပှၤပၢၤလီၢ်ဆ့ၣ်နီၤ သဃဲၤ 1 သဃဲၤ 2 သၢဂၤန့ၣ် အလီၢ်အလၤဝံၤလံ နီၤ အဃိသတးဒီးန့ၣ်ဒီး ပှၤလၢ လဲၤတူၢ်လိာ်ဝဲဒၣ်စီၤပၤ နီၤ အတၢ်ပာ်ဂၢၢ်ပာ်ကျၢၤတဘျီညါအံၤန့ၣ် မ့ၢ်ဝဲဒၣ်ဘျီၣ်ကရူၢ်ပှၤပၢၤလီၢ်ဆ့ၣ်နီၤ နီၤ Wan Muhammad နီၢ်မးထးန့ၣ်လီၤ. အဃိသတးဒီးန့ၣ် နီၤ ဒ်သိးဒီးကီၢ်ကၠီၣ်တဲၣ်အတၢ်သိၣ်တၢ်သီပာ်ပနီၣ်ဃာ်ဝဲဒၣ်အသိး နီၤ ခါခါအံၤ တၢ်သၢဂၤန့ၣ်ဒီး ကဲထီၣ်ဝဲဒၣ် ဘျီၣ်ကရူၢ် နီၤ ပှၤပၢၤလီၢ်ဆ့ၣ်နီၤ ဝံၤတဲာ်ဝဲဒၣ် ဘၣ်ဝဲဒၣ်တၢ်သိၣ်တၢ်သီ နီၤ ခဲလၢာ်ခဲဆ့လံန့ၣ်လီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်အိၣ်ဒီးတၢ်စိတၢ်ကမီၤ လၢကအိးထီၣ်ဝဲဒၣ် နီၤ ဘျီၣ်အတၢ်အိၣ်ဖှိၣ်ဖးဒိၣ် ကအိးထီၣ်ဝဲဒၣ်တၢ်အိၣ်ဖှိၣ်တဘျီလၢ်လၢ် နီၤ တၢ်တၢၣ်ပီၣ်တၢၣ်ပီသကိးလၢထံကီၢ် အတၢ်ဂ့ၢ်တၢ်ကျိၤမ့ၢ်ဂ့ၤ နီၤ ဒီးဖဲအဆိကတၢၢ်အံၤ နီၤ တၢ်ကပာ်ထီၣ်ဝဲဒၣ် ကီၢ်ခိၣ်လၢအသီ နီၤ ကဘၣ်တၢ်ဃုထၢကီၢ်ခိၣ်လၢအသီ အဃိသတးဒီးန့ၣ် နီၤ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် short news လၢ ဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.